ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. အခါအံၤ တူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, သုကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲပူၤဒုၣ်ပူၤဒါ နဒုၣ်နဒါ ကိးဒံကိးဂၤဒဲးန့ၣ်တက့ၢ်. တၢ်တဲဖိလၢယကတဲဒုးဒိကနၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢတနံၤညါအံၤဟီဒုန့ၣ်, အခိၣ်တီမ့ၢ်ဝဲဒၣ် တအီၣ်အဂီၢ်. ကဲ, မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. ဟ့ၣ်, ဟ့ၣ်, လၢအံၤ, လၢအံၤ, ဘဲအူဒီးစၣ်ပီ, မၤမ့ၢ်ချ့, မူခိၣ်ကစူၤလီၤ. ပံစံမၢ်န့ၣ် ကွၢ်လီၤအသကိးလၢအလီၢ်ခံဒီး, မ့မ့ၢ်လၢအသကိးခံဂၤအံၤဟီဒုန့ၣ် ကရီကဒးထၢထီၣ်လံာ်မိထံဒၢ Sprite ဒၢ တၢ်ပူတၢ်ခွဲးသ့ၣ်တဖၣ်န့ၣ်လီၤ. နီၢ်ပံစံန့ၣ်နီၤ, ပံစံမၢ်န့ၣ် ကွၢ်ထီၣ်လၢမူခိၣ်ဒီး, မူခိၣ်တဘ့ၣ်အမဲာ်သၣ်အိၣ်ခံးသူမးလီၤ. မ့ၢ်မူခိၣ်ကစူၤဧါ တဲတဘၣ်ဘၣ်. ဘၣ်ဆၣ်သနာ်က့ မ့မ့ၢ်လၢပံစံမၢ်အဂီၢ်ဟီဒုန့ၣ်, တနံၤညါအံၤ ပံစံမၢ် ကဘၣ်န့ၢ်ကီၢ်စိဒီး ကစွန်ရွက်ဒီးယၤဒီးနီၤ. မ့ၢ်န့ၢ်ကစွန်ရွက်ကီၢ်စိဒီး မ့ၢ်အါမးဒီး ပံစံမၢ် ဒွးဝဲဒၣ်အတၢ်ကကဲလၢအဂီၢ်လီၤ. ယမ့ၢ်န့ၢ်ကီၢ်စိဒီး ကစွန်ရွက်ဒီးမ့ၢ်အါမးဒီး တၢ်လၢယဃ့ယမိၢ်မးနီၤ, တၢ်လၢယအဲၣ်ဒိးယလီၤကီ ယဃ့ယမိၢ်န့ၣ်, ယမိၢ်တတဲအါက့ၤယၤတၢ်နီတမံၤဘၣ်ဒီး, ယမိၢ်ကပှ့ၤန့ၢ်ယၤလီၤတမ့ၢ်ဧါ. အဃိသတးဒီးတနံၤညါအံၤဒုး ယကဘၣ်ဒ့ကီၢ်စိဒီးမ့ၢ်အါလီၤ. မ့တမ့ၢ်ဘၣ်န့ၣ်, ယမ့ၢ်တက့ၤကၠီၤကစွန်ရွက်ဒီးဘၣ်, ယန့ၢ်ကစွန်ရွက်ဒီးမ့ၢ်စှၤဒုး, ခဲကီး ယမ့ၢ်ဃ့တၢ်လၢယမိၢ်အိၣ်, ယမ့ၢ်အဲၣ်ဒိးန့ၢ်တၢ်တမံၤမံၤ ယမ့ၢ်ဃ့တၢ်လၢအအိၣ်န့ၣ်, အကကျိၤလီၤယခိၣ်သၣ်ဃံကျီကလးဒီး, အကတဲယၤလၢ ပံစံမၢ်ဧၢ, ပံစံမၢ်, နၤအံၤနဟူးထီၣ်ဟူးထီၣ်ထဲနကဃ့တၢ်လဲၤလဲၤလီၤ. နီၢ်ပံစံမၢ်န့ၣ် ဒ်အမ့ၢ်ဖိသၣ်တဂၤအသိး, ဆိကမိၣ်ဒီးဘၣ်ယိၣ်ကိၢ်ဂီၤတၢ်စ့ၢ်ကီးန့ၣ်လီၤ. နီၢ်ပံစံမၢ်န့ၣ် အသးနံၣ်အိၣ်ထဲအနံၣ် 10 ဒံးလီၤအဃိသတးဒီး, မ့ၢ်ဖိသၣ်ဒံးန့ၣ်လီၤ. မ့မ့ၢ်ပှၤဒံၣ်ပှၤဖိလၢအဂုၤအဂၤန့ၣ် တဲဝဲဒၣ်, အသးနံၣ်မ့ၢ်အိၣ်ထဲသိးဒီး ပံစံမၢ်န့ၣ်န့ၣ်, ဘၣ်ဖဲအဃ့ကိၢ်ပှ့ၤမုာ်အဆၢကတီၢ်ဒီး လဲၤထီၣ်ကၠိအဆၢကတီၢ်န့ၣ်လီၤ. မ့မ့ၢ်လၢပံစံမၢ်ထီၣ်ကၠိအခါဒုး, ကိၢ်ပှ့ၤန့ၣ်မနုၤဒုးလဲၤမး ပံစံမၢ်တသ့ၣ်ညါဘၣ်. တဘျီတခီၣ် ကၠိမၤဘူၣ်မၤပှဲၤ, ကၠိဖၣ်ဧါ, တမံၤဂ့ၤတမံၤဂ့ၤန့ၣ်, ပှၤကဘၣ်ဆွံလီၤထဲအံၤထဲန့ၣ်, ပှၤကဘၣ်ဟ့ၣ်လီၤထဲအံၤထဲန့ၣ်န့ၣ်, မ့မ့ၢ်လၢပံစံမၢ်ဟီဒုးန့ၣ်, တဘၣ်လိၣ်ဆိကမိၣ်တဂ့ၤ, ကဟ့ၣ်န့ၣ်တဲတဂ့ၤနီၤ, ထဲကကူကသိး ကအီၣ်ကအီအဂီၢ်န့ၣ်မးန့ၣ်, ဘၣ်ဂုာ်ကျဲးစၢးဝဲဒၣ်ပှၢ်တဃဲးလံတမ့ၢ်ဧါ. နကလဲၤဆိကမိၣ်ဒီးလၢကဘၣ်ဟ့ၣ်တၢ်လၢကၠိလၢကီၢ်န့ၣ်တဲတဂ့ၤ. ထဲအပၢ်ဟးက့ၤမူၤသံးမုၢ်နၤတၢ်ခံး, အပၢ်ဟးက့ၤန့ၣ်, မ့ၢ်ဟးက့ၤန့ၣ်, ဟးက့ၤမူၤပျံၤ, စ့တပၣ်နီတဘးလၢၤဘၣ်, တကးဒံးဘၣ်န့ၣ် ဟးက့ၤဃ့ပၠးစ့လၢအမိၢ်အိၣ်ဘျီဒုန့ၣ်, ဒီမိၢ်ဝၤခံဂၤ အ့ၣ်လိာ်သးဒီး မ့မ့ၢ်လၢပံစံမါဟီဒုန့ၣ် မဲာ်ထံဘၣ်လီၤဒီး ဘၣ်လီၤဒိမ့ၤဒီး ဘၣ်မံလၢဟၢဖၢပူၤတၢ်တအိၣ်နီတမံၤဘၣ်န့ၣ် အဘျီတဖၣ်အဘျီလၢနၤတဘၣ်လၢၤဘၣ်န့ၣ်လီၤ. တကးဒံးဘၣ်န့ၣ် ပံစံမါန့ၣ် ဘၣ်မံနီၣ်ထီၣ်သး ဘၣ်ပၢၢ်ထီၣ်ဒီး တၢ်ဟဲကိးဃါ တၢ်ဟဲဆိၣ် တၢ်ဟဲဃ့က့ၤအကွ့န့ၣ်လီၤ. ခီဖျိလၢကဟ့ၣ်ကွ့အဂီၢ် စ့တအိၣ်ဘၣ်အဃိသတးဒီး မုၢ်ဝါထီၣ်တထံၣ်ဃီန့ၣ် ဟ့ၣ် ပံစံမါအမိၢ်ဧၢ, နဟံးပာ်ကွ့န့ၣ်ဧါ, ယံာ်ဒီးလၢအနံၣ်လံနီၤ နတလီၤလၢၤနီတဘျီလၢၤဘၣ်. ပံစံမါန့ၣ် ဘၣ်မံပၢၢ်ထီၣ်ဝဲဒၣ်ဒီး တၢ်ကတိၤတၢ်ကိးပသူတၢ်ဟဲတဲတၢ်လၢဟံၣ်မဲာ်ညါကါအံၤ ကိးဂီၤဒဲးဃၣ်ဃၣ်ညါန့ၣ်လီၤ. ပံစံမါ ဘၣ်လဲၤထီၣ်ကၠိ, လဲၤထီၣ်ကၠိနာ်အံၤသ့ၣ်န့ၣ် ကဖူသနၤခါအုၣ်အဂီၢ် ကပှ့ၤဖူသနၤခါအုၣ် သနၤခါကျီၢ်အဂီၢ်မးန့ၣ် သနၤခါတအိၣ်ဘၣ်. ပံစံမါ ပျၢ်မဲ ထိးမဲဒီးသွဲၣ်လးဝံၤ တပျုာ်အံၤကိာ်ပူၤဘျီဒုန့ၣ် ကမၤနၢမူထီၣ်သးအဂီၢ်န့ၣ်တဲတဂ့ၤ, ဆ့ကၤလၢအသီ ဆ့ကၤလၢမံဘူၣ်ခီးန့ၣ်တဲတဂ့ၤ, မ့ၢ်သီဘၣ်ဆ့ကၤဝါလၢအမဲာ်သၣ်မ့ၢ်ကပီၤဒံးနီတစဲးဖိန့ၣ်န့ၣ် ဘၣ်တဲလၢ ပံစံမါ အတၢ်ဘူၣ်ဖးဂ့ၤညါလံ. ပံစံမါ လဲၤထီၣ်လၢကၠိဒီးအထၢၣ်ဃး ဆ့ကၤဝါအီၤဒီးဃး, နံၣ်လါအီၤဒီးဃး, ဃးဒီတဂၤလၢ ခိၣ်သၣ်အံၤဆူၣ်အီၤဒီး ဒ်မ့ၢ်ဖိသၣ်တဂၤအသိး ပှၤခွံန့ၢ်အီၤတအိၣ်ဘၣ်အဃိသတးဒီး ခိၣ်သၣ်အံၤဆူၣ် ဖုရူၢ်ဒီးကၤဒီး ပံစံမါ လဲၤတုၤလၢကၠိန့ၣ် မတဂၤမးတအဲၣ်ဒိးမၤသကိးဒီးအီၤဘၣ်. မတဂၤမးတအဲၣ်ဒိးရ့တံၤရ့သကိးဒီးအီၤဘၣ်. သရၣ်မုၣ်မးန့ၣ် မ့ၢ်အိၣ်လၢအတီၤပှၤ တအိၣ်လၢအတီၤပှၤန့ၣ် သရၣ်မုၣ်မးတခဲဘၣ်. အ့ကၠံမါ ဘၣ်ကွဲးလံာ်ဒီး အစဲးဘိဖိန့ၣ် အိၣ်တီၢ်အံၤ ထဲသိးစုမုၢ်လီၤ, တုၤသိးစုမုၢ်လီၤ. ဒီးလံာ်န့ၣ်အိၣ်ခံဘ့ၣ်သၢဘ့ၣ်က့ၤ, ဘၣ်ဆၣ်သနာ်က့ ခီဖျိလၢအပှ့ၤလံာ်တန့ၢ်ဘၣ်, ကွဲးဖိလံာ်ကိးဘ့ၣ်ဒဲးဖဲ လံာ်တဘ့ၣ်ဃီပူၤအဃိသတးဒီး ဘၣ်တီၢ်ဝံၤဘၣ်တီၢ်က့ၤန့ၣ်လီၤ. သရၣ်မုၣ်န့ၣ် နကွဲးလံာ်နတကတီၤလံာ်မုၢ်နၤအံၤ ဘၣ်အၢဘၣ်သီတၢ်ဒုး, နကွၢ်တထံၣ်အီၤ, လံာ်တၢ်ဒွး, လံာ်ကီၤလၤဝါသ့ၣ်, လံာ်ဟီၣ်ခိၣ်ဂီၤသ့ၣ်, လံာ်စဲသ့ၣ်, လံာ်သ့ၣ်တဖၣ်အံၤခဲလၢာ်ခဲဆ့န့ၣ် နဘၣ်ဟဲကွဲးဖိညီဖဲ လံာ်တဘ့ၣ်ဃီအပူၤဧါ. လံာ်တၢ်ဒွးန့ၣ် ကဘၣ်အိၣ်ဒီးလံာ်ခါဖ့လီၤဆီတဘ့ၣ်, လံာ်စဲန့ၣ် ကဘၣ်အိၣ်လီၤဆီ, နတသ့ၣ်ညါဧါ. နၤတဂၤအံၤယါ နဘၣ်အၢ, ဒီးနကၠိနၢတမုာ်ဘၣ်ပျၢ်, တတ့ၢ်စုမ့ၢ်ဘၣ်, တဖူသနၤခါဘၣ်, ဆ့ကၤန့ၣ်နတစုယၤ, နနံၣ်န့ၣ်နတစုယၤ. လံာ်လၢယဟ့ၣ်နၤ homework, နကဘၣ်က့ၤမၤ homework, အိမ်စာသ့ၣ်တဖၣ်န့ၣ် ဘၣ်မနုၤဃိလၢနတမၤဘၣ်လဲၣ်. ဘၣ်တီၢ်ကိးနံၤဒဲးကိးနံၤဒဲးအဃိသတးဒီး ယံာ်ဒီးယံာ်ဒီးဘျီဒုန့ၣ် သးတအိၣ်ထီၣ်ကၠိလၢၤဘၣ်. ဟဲလၢကၠိအီၤဒီး မတဂၤမးတအိၣ်ကနၣ်ဃုာ်အီၤဘၣ်. လၢဃုာ်ဒီးသရၣ်မုၣ်သ့ၣ်တဖၣ်အဃိသတးဒီး ကဘၣ်ထီၣ်ကၠိအဂီၢ်သးတဆူၣ်လၢၤဘၣ်. ဘျဲထီၣ်ဒီးကၠိလံန့ၣ်လီၤ. ခီဖျိလၢပံစံမါသ့ၣ် သးတအိၣ်ကၠိလၢၤဘၣ်, ထီၣ်ကၠိတမုာ်လၢၤဘၣ်, ထီၣ်ကၠိဒၣ်အံၤဘၣ်တီၢ်ကိးနံၤဒဲးအဃိသတးဒီး တဘျီညါအံၤ ပံစံမါ မ့ၢ်လဲၤထီၣ်ကၠိနၤအံၤသ့ၣ်န့ၣ် စံၣ်ကၠိကိးနံၤဒဲးန့ၣ်လီၤ. ပံစံမါမ့ၢ်စံၣ်ကၠိနၤအံၤသ့ၣ်န့ၣ် အလဲၤစံၣ်ကၠိလၢ စဲးယိၣ်ဖးဒိၣ် စဲးယိၣ်လီၢ်လံၤတဖျၢၣ်အချၢန့ၣ်လီၤ. ဖဲစဲးယိၣ်လီၢ်လံၤဖးဒိၣ်တဖျၢၣ်အံၤကပၤန့ၣ် အိၣ်ဝဲဒၣ်ဒီးထံချၢးသ့ၣ်ဒီး ဖဲထံချၢးသ့ၣ်တဖၣ်အကျါန့ၣ် ကစၢ်ယွဲၣ်ဒီး ကီၢ်စိဒီးသ့ၣ်တဖၣ် အိၣ်ဝဲဒၣ်အါမးန့ၣ်လီၤ. အဃိသတးဒီးပံစံမါ အမ့ၢ်စံၣ်ကၠိ အမ့ၢ်လဲၤအိၣ်ခူသူၣ်လၢ စဲးယိၣ်လီၢ်လံၤတဖျၢၣ်အံၤကပၤန့ၣ် ညီနုၢ် ပံစံမါတဂၤ ဒ့ဝဲဒၣ်ကစၢ်ယွဲၣ်ဒီးကီၢ်စိဒီးသ့ၣ်တဖၣ်အံၤဝံၤမးဒီး အိၣ်ကီးတုၤလၢကၠိပျၢ် ဒၢလွဲသီၣ်ဘျီဒုန့ၣ် ပံစံမါ ကၠီထီၣ်ဒီးကီၢ်စိဒီးကစၢ်ယွဲၣ်ဒီးသ့ၣ်တဖၣ်ဒီး က့ၤလၢဟံၣ်စ့ၢ်ကီးန့ၣ်လီၤ. မ့မ့ၢ်ဖဲလၢ ပံစံမၢ်စးထီၣ်စံၣ်ကၠိသီသီအခါန့ၣ်နီၤ, မ့ၢ်က့ၤလၢဟံၣ်န့ၣ် အမိၢ်တီၢ်အီၤ အမိၢ်အ့န့ၢ်အီၤယါဒီးနီၤ, ဘၣ်မနုၤဃိလၢနဘၣ် နတထီၣ်ကၠိဘၣ်လဲၣ်, ဘၣ်မနုၤဃိလၢနဘၣ်စံၣ်ကၠိလဲၣ်, ပဘၣ်ဆှၢနၤလၢကၠိတနံၣ်တနံၣ်န့ၣ် တၢ်လၢာ်ဘူၣ်လၢာ်စ့ၤစါလဲၣ် ဘၣ်တၢ်အ့န့ၢ်အီၤမျိုးမျိုးယါဒီးနီၤ. ဘၣ်ဆၣ်သနာ်က့ စးထီၣ်ဖဲပံစံမၢ် မ့ၢ်စံၣ်ကၠိန့ၣ်နီၤ, အလဲၤစံၣ်ကၠိဖဲ စဲးယိၣ်ဖးဒိၣ်တဖျၢၣ်န့ၣ် လီၢ်ခံဝံၤလီၤဒုန့ၣ်နီၤ, ဟးက့ၤဒ့ဝဲဒၣ်ဒီးကီၢ်စိဒီးကိးနံၤဒဲးကိးနံၤဒဲးအဃိသတးဒီး မိၢ်နၤအံၤသ့ၣ်န့ၣ်နီၤ, ဆါအီၣ်ဘၣ်က့ၤကီၢ်စိဒီးကစၢ်ယွၤဒီးသ့ၣ်တဖၣ်အံၤဝံၤဘျီဒုန့ၣ်, ဟံၣ်လီၢ်ခံ မ့ၣ်အူအခုၣ်တပတုာ်လၢၤဘၣ်, ကအီၣ်မ့ၤအီထံအဂီၢ် ကဲထီၣ်တၢ်မၤစၢၤတခါက့ၤအဃိသတးဒီး စးထီၣ်ဖဲန့ၣ်ဝံၤအလီၢ်ခံန့ၣ်နီၤ, ပံစံမၢ် မ့ၢ်စံၣ်ကၠိ မ့ၢ်ဟးက့ၤဒ့ကစၢ်ယွၤကီၢ်စိအဒီးန့ၣ် အမိၢ်တအ့န့ၢ်အီၤလၢၤဘၣ်. အမိၢ်တတဲအီၤတၢ်နီတမံၤလၢၤဘၣ်. စးထီၣ်ဖဲန့ၣ် ပံစံမၢ်အတၢ်ဖံးလိမၤဒီး အတၢ်ထီၣ်ကၠိတီၢ်ကီၢ်တၢ်ဂ့ၢ်သ့ၣ်တဖၣ်အံၤ ကၠိအီၤဒီးတထုးထီၣ်အီၤစ့ၢ်ဘၣ်, အမိၢ်အီၤဒီးတထုးထီၣ်အီၤစ့ၢ်ဘၣ်. ဘၣ်ဆၣ်သနာ်က့ ပံစံမၢ် ယံာ်ထီၣ်ဒီးကၠိကယီကယီဒီး အခါအံၤ ပံစံမၢ်တဂၤ တကျၢၤလိာ်သးဒီးကၠိဒီးကီၢ်လၢၤဘၣ်. ပံစံ, လၢယဲၢ်ပံစံ, ယဲၢ်, ယထၢန့ၢ်တၢ်တခါအံၤ လီၤအဲၣ်ညါနီၤ, ဂ့ၤတၢ်ညါ. ဟါ, အတဂ့ၤဘၣ်ယိၣ်, သုတၢ်န့ၣ်ဧါ, တထုးန့ၢ်ယသးနီတစဲးဘၣ်. ပံစံမၢ်အသကိးမုၣ် အမံၤလၢ ဘဲအူမၢ်န့ၣ်နီၤ, အထၢန့ၢ် Sprite ဒၢဂ့ၤဂ့ၤဖိတဖျၢၣ်အဃိသတးဒီး ဟဲကွၢ်ဒီးဟဲဒုးနဲၣ်ပံစံမၢ်န့ၣ်လီၤ. ဘၣ်ဆၣ်သနာ်က့ ခီဖျိလၢပံစံမၢ်တဲက့ၤအီၤလၢ ယတကဲဘၣ်, ယကွၢ်တဂ့ၤဘၣ်, ယသးတစဲဘၣ်အဃိသတးဒီး မ့မ့ၢ်လၢ ဘဲအူမၢ်ဟီဒုန့ၣ် ဆဲးစူၤထီၣ်အနီၤဒီး ဟၢ, ကွၢ်တဂ့ၤဘၣ်ဆိယၤ. ပံစံမၢ်ဧၢ, နၤယၤတဘျီညါယကွၢ်နၤန့ၣ်ယါ, တမျိုးဘၣ်ယၤက့, နပာ်ဒိၣ်လီၤနသးတပှၢ်သုနီၤ, ကွၢ်တမုာ်နီတစဲးဘၣ်. ဘဲအူမၢ်န့ၣ် က့ၤတဲက့ၤအသကိးမုၣ်ပံစံမၢ်ဒ်န့ၣ်န့ၣ်လီၤ. ဘၣ်ဆၣ်သနာ်က့ ဒ်အမ့ၢ် ဒ်အဝဲသ့ၣ်မ့ၢ် သမုၣ်သကိးလၢအဲၣ်လိာ်သးဒိၣ်မးအဃိသတးဒီး အဝဲသ့ၣ်တဲလိာ်ကွဲလိာ်သးဒ်န့ၣ် ဘၣ်ဆၣ်သနာ်က့န့ၣ် တသးဟဲထီၣ်လိာ်သးဘၣ်. အိၣ်ဒၣ်ဝဲ အိၣ်ဒၣ်ဝဲ ဘဲအူမၢ်ဧၢ, နပံစံမၢ်န့ၣ်ယါ, တလိၣ်နလဲၤကနၣ်ဃုာ်အီၤဘၣ်. မ့မ့ၢ်လၢပံစံမၢ်အီၤဒုန့ၣ် တဲက့ၤအီၤလၢ ဘၣ်မနုၤဒ်လဲၣ်, ဘၣ်မနုၤဒ်လဲၣ်. တဲက့ၤဝဲဒၣ် အသကိးခွါစၣ်ပီဒ်န့ၣ်ဝံၤဒီး ပံစံမၢ်တဂၤ ဒ့န့ၢ်ကဒီး သီခါဒိးလၢကျဲကပၤတဒ့ခံဒ့ဘျီဒုန့ၣ် ဆွံလီၤသီခါဒိးသ့ၣ်တဖၣ်အံၤလၢ plastic တဲဒၢတဖျၢၣ်အပူၤန့ၣ်လီၤ. ပံစံမၢ်တဂၤ ဟးက့ၤတခီခီ ဒ့တၢ်ဒိးတၢ်လၣ်လၢကျဲကပီၤကျဲကပၤတခီခီဒီး တဲဒၢလၢအဟဲကၠီၤဝဲဒၣ်တဖျၢၣ်အံၤန့ၣ် ဘူးကပှဲၤထီၣ်လံ. ကယဲၢ်မ့ၢ်တၢ်ဒိးတၢ်လၣ်လၢကျဲကပၤသ့ၣ်တဖၣ်အံၤန့ၣ် မ့ၢ်အီၣ်ဂ့ၤဧါ အီၣ်တဂ့ၤဘၣ်ဟီဧါန့ၣ် ပံစံမၢ်သ့ၣ်ညါခဲလၢာ်န့ၣ်လီၤ. ပံစံမၢ်တဂၤ ဒ့တၢ်ဒိးတခီခီဒီး တဲသကိးခံဂၤလၢ နသုကဒ့အီၣ်တၢ်ဒိးမ့ၢ် နသုကဟးထၢတဲဒၢတၢ်ကမှံဒၢသ့ၣ်လဲၣ်. ယၤဒုးယဒဲးတၢ်ဒိးန့ၢ်ဒီဒူၣ်လံနီၤ. ခဲကီးနသုတန့ၢ်နီတမံၤဘၣ်ဘျီဒုန့ၣ် သုတဘၣ်ဟဲဂုာ်လၢယအိၣ်တဂ့ၤနီၤ. မ့မ့ၢ်လၢအသကိးခံဂၤဟီဒုန့ၣ် တဲက့ၤအီၤလၢ ပံစံမၢ်ဧၢ ပံစံမၢ်, ပဝဲဒၣ်န့ၣ် ပတန့ၢ်တၢ်နီတမံၤဘၣ်နၤအံၤသ့ၣ်န့ၣ် ပအီၣ်ဘၣ်မ့ၤလီၤ ပတလီၤဒိဘၣ်မ့ၤဘၣ်ယုာ်. ယပၢ်န့ၣ်ဧါ, အလဲၤတၢ်မၤမ့ၢ်ဟးက့ၤလၢဟံၣ်န့ၣ် ဟးက့ၤကၠီၤန့ၢ်ဝဲဒီးစ့ဒီးကိၣ်နီၢ်ဆါ. မ့မ့ၢ်လၢအသကိးမုၣ် ဘဲအူမၢ်ဟီဒုန့ၣ် တဲက့ၤသကိးခွါစၣ်ပီလၢ သကိးခွါစၣ်ပီ, နဆိကမိၣ်ထဲနပၢ်ဟးက့ၤကၠီၤန့ၢ်နၤကိၣ်ဒီးစ့လီၤဧါ. ယၤနၤအံၤသ့ၣ် ဖဲမဟါတနံၤန့ၣ်ဧါ, ယပၢ်ဟးက့ၤဘျီဒုန့ၣ် ယပၢ်ဟးက့ၤပှ့ၤန့ၢ်ပှၤဒီး တၢ်ဘီၣ်တခွးနီၢ်ဆါ. အံၤအံၤ ယအီၣ်ညါန့ၣ် အီၣ်ဝံၣ်ညါ, အနၢမူပၠးပၢ်ပၠးဒီးဆီကံၣ်ဒုၣ် တပၤပၤဖးဒိၣ်ညါ မ့ၤတခါန့ၣ်နၢမူညါ. ယအီၣ်ဝံၣ်ညါန့ၣ် ယတဲနၤစၣ်ပီ. ဖဲန့ၣ် မ့မ့ၢ်လၢစၣ်ပီဒုန့ၣ် တဲက့ၤအသကိးမုၣ် ဘဲအူမၢ်လၢ နပၢ်န့ၣ် တမ့ၢ်အဟးက့ၤပှ့ၤန့ၢ်နၤဘၣ်ယုၢ်, နဒၢးဘီၣ်တခွးန့ၣ် အဟးက့ၤကၠီၤလၢပှၤမၤဘူၣ်တၢ်အဟံၣ်ဒၣ်လီၤ. လဲၤမၤစၢၤတၢ်ဘျီဒုန့ၣ် ကသူလၢအိၣ်ဆွံအိၣ်ကၠီၤ မ့ၢ်ဒၢးဘီၣ်လၢအိၣ်ဆွံအိၣ်ကၠီၤသ့ၣ်တဖၣ်န့ၣ် ပှၤဟ့ၣ်လီၤထွဲက့ၤဘျီဒုန့ၣ် နပၢ်ဟးက့ၤကၠီၤန့ၢ်က့ၤနၤဒၣ်လီၤ. ယမိၢ်တဲပျးယၤ နပၢ်န့ၣ်တဲဝဲဒၣ် အကသံလၢတၢ်ဂ့ၢ်ဝဲန့ၣ်လီၤမုၢ်, ဟးလၢပှၤဟံၣ်န့ၣ် ဟးက့ၤကၠီၤအီၣ်တၢ်မုာ်, မဲာ်ဆှးတသ့ဘၣ်. ဖဲန့ၣ်နီၤ စၣ်ပီဒီး ဘဲအူမးခံဂၤ နၤတဲညဲလိာ်သးတထံၣ် ယၤညဲလိာ်သးတထံၣ်ဒီး တဲအါလိာ်သးတၢ်န့ၣ်လီၤ. မ့မ့ၢ်လၢပံစံမါဟီဒုန့ၣ် နုာ်လီၤဒီး ကဲ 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 သုခံဂၤအံၤ သုတဲအါလိာ်သးတၢ်လၢတဂ့ၤတထံၣ်အီၤ. ယၤဒုယကဘ့တၢ်ဒီးလီၤ. နသုကမၤမနုၤဒုလဲၣ်, ကွၢ်ဖဲနသုဘၣ်သးမၤန့ၣ်မၤ. ဘဲအူမးဧၢ, ယဲၢ်, ဖဲပှၤကရၢၢ်တဖျၢၣ်အံၤပူၤ နထံၣ်ဧါ ကီၢ်စိဒီးကစၢ်ယွၤဒီးလဲလဲလီၤ. ပကဘ့ ကီၢ်စိဒီးဖဲပှၤကရၢၢ်တဖျၢၣ်အံၤပူၤနီၤ. ဖဲန့ၣ် ပံစံမါဒီး ဘဲအူမါခံဂၤ လဲၤစံၣ်ဃီၤဝဲဒၣ်လၢ ကရၢၢ်တဖျၢၣ်အံၤအခီၣ်ထံးန့ၣ်လီၤ. ပှၤကရၢၢ်တဖျၢၣ်အံၤန့ၣ် ကအိၣ်လၢအပ့ၢ် 80 ညါ လၢကရၢၢ်တဖျၢၣ်အံၤပူၤန့ၣ် ကီၢ်စိဒီးညါန့ၣ် တစှၤဘၣ်, ကီၢ်စိဒီးညါဖျါလါဟ့မးလီၤ. မ့မ့ၢ်လၢဘဲအူမါဟီဒုန့ၣ် တဲထီၣ်တၢ်လၢတၢ်သူၣ်ခုသးခုပူၤ, တဲဝဲဒၣ်, ပံစံမါဧၢ, အံၤ ကီၢ်စိဒီးကစၢ်ယွၤဒီးတစှၤဘၣ်နီၤ. ကဲ, ပလဲၤနုာ်လီၤဒ့ယၤ. မ့မ့ၢ်လၢစၣ်ပီနၤအံၤသ့ၣ်န့ၣ် ကဲ, ပလဲၤဝါလီၤဟီယၤ. ဘၣ်ဆၣ်သနာ်က့ မ့မ့ၢ်လၢပံစံမါဟီဒုန့ၣ် တမ့ၢ်ဘၣ်, သကိးမုၣ် ဘဲအူမါဧၢ, ကရၢၢ်ပဲတြီပ့ၤဃာ်အသး. ဘဲအူမါဟီဒုန့ၣ် ဘၣ်မနုၤလဲၣ် ပံစံမါ, ပထီၣ်ဝံၤလီၤယၤ. ယဲၢ် ပံစံမါ, ယကဆ့ၣ်နီၤဘျီဒုန့ၣ် နထီၣ်လၢဖံဘၣ်ခိၣ်လိၤဘျီဒုန့ၣ် ယကဂဲၤဆၢထၢၣ်ဘျီဒုန့ၣ် နဖုလီၤဘျီဒုန့ၣ် ဒ့ဝံၤလီၤယၤ. ဘဲအူမါ, ယတဒ့ဘၣ်. နသုခံဂၤ မ့ၢ်အဲၣ်ဒိးဒ့ဖဲဖဲအံၤဒီးဒ့ယၤ. ယကလဲၤဟးဃုလၢတၢ်မဲာ်ညါဟီ. မ့မ့ၢ်လၢဘဲအူမါဟီဒုန့ၣ် တဲကဒီးပံစံမါလၢ ပံစံမါဧၢ, နကလဲၤဒ့လၢန့ၣ်မၤမနုၤဒ်လဲၣ်, တလိၣ်နလဲၤဃုလၢန့ၣ်လၢၤဘၣ်. နမ့ၢ်ဒ့ဖဲဖဲအံၤန့ၣ်လီၤဒီး နၤတဂၤနပျံၤဖးထီ, ပဟးသၢဂၤခဲကီးပကလီၤပြါဒီး. တလီၤပြါဘၣ် ဘဲအူမါ, ယကလဲၤကွၢ်ဖဲတၢ်မဲာ်ညါအံၤလီၤ. အမ့ၢ်တအိၣ်ဘၣ်န့ၣ် ယဟးက့ၤလီၤနီၤ. ပံစံမါန့ၣ် တဲသကိးဒ်န့ၣ်ဝံၤဒီး ဟးထီၣ်န့ၣ်လီၤ. လၢစဲးယိၣ်လီၢ်လံၤအကပိာ်ကပၤတပဲတပၢ်အံၤန့ၣ် အိၣ်ဒီးပှၤဟံၣ်ကရၢၢ်လၢပှၤတဟဲတ့အိၣ်ဟံၣ်ဘၣ်မ့ၢ်နီၤ. မ့ၢ်ဘျီဒုန့ၣ် ထံအိၣ်ချၢသး, ဘျီဒုန့ၣ် တဘၣ်ဖဲးပျီတဘၣ်တၢ်ကျီပျီဘၣ်အဃိသတးဒီး ထိၣ်ဒ့ၣ်သ့ၣ်နၤသ့ၣ်ဟဲလုၢ်ထံ, ကျီၢ်သ့ၣ်နၤသ့ၣ်ဟဲကလီၤသ့ၣ်အိၣ်က့ၤမ့ၢ်နီၤ. ကရၢၢ်ဘၣ်ဂီၤဖျၢၣ်ဖျၢၣ်န့ၣ် တီၤဃာ်ဝဲဒၣ်နၤအံၤသ့ၣ်န့ၣ် အတီၤလီၤပှီၢ်ဒီးအိၣ်က့ၤ, ကျီၢ်ဟဲဝၣ် မ့မ့ၢ်တလဲၤဟဲဝၣ်ဒီးအိၣ်က့ၤမ့ၢ်နီၤ. အဃိသတးဒီးဖဲဟီၣ်ခိၣ်ဖဲအဝဲသ့ၣ်ကျိာ်ပူၤသ့ၣ်တဖၣ်ပၣ်န့ၣ် အိၣ်ဝဲဒၣ်ထဲကီၢ်စိဒီးသ့ၣ်တဖၣ်န့ၣ်လီၤ. ပံစံမါ ဆဲးလဲၤလၢအမဲာ်ညါတတီၤဖိဘျီဒုန့ၣ် အထံၣ်ကဒီးကီၢ်စိဒီးကစၢ်ယွၤဒီးလၢ ကျိာ်တဘ့ၣ်အပူၤန့ၣ်လီၤ. လၢပှၤကရၢၢ်တဖျၢၣ်အပူၤယါဒီးနီၤ, ကီၢ်စိဒီးဂ့ၤညါန့ၣ် ကစၢ်ယွၤဒီးန့ၣ် ဂ့ၤဒိၣ်မ့ၢ်ဒံးဖဲမုၢ်က အဝဲသ့ၣ်ထံၣ်ဝဲဒၣ်ဒံးနီၤ. ပံစံမါ ပှဲၤဝဲဒၣ်ဒီးတၢ်သူၣ်ခုသးခုဒီး ပာ်လီၤသးလၢ အကနုာ်လီၤဒ့ ကီၢ်စိဒီးဖဲကရၢၢ်တဖျၢၣ်အံၤပူၤလီၤယါဒီး ဖဲကရၢၢ်တဖျၢၣ်အံၤပူၤန့ၣ် အိၣ်ဒီးကစၢ်ယွၤကီၢ်စိဒီးလၢ အဘိအဂီၤတကလုာ်မ့ၢ်နီၤ. တဲဒၣ် ကစၢ်ယွၤကီၢ်စိဒီးမးန့ၣ် အိၣ်ဒံးလၢအမျိုးအစားဒံးက့ၤ, အိၣ်ဒီးအဘိဂီၤအိၣ် အဘိသူအိၣ် အဘိလါအိၣ်ဧါမ့ၢ်နီၤ. ဒ်သိးဒီး ပံစံမါသ့ၣ်အဂီၢ်ဟီဒုန့ၣ် မ့မ့ၢ်ကီၢ်စိဒီးကစၢ်ယွၤဒီးလၢအဘိအဂီၤဒီး မၤသး ဆါန့ၢ်အပှ့ၤဂ့ၤတစဲးဖိနၤ, မၤသးပှၤပှ့ၤလၢာ်ချ့တစဲးဖိ. ပံစံမါန့ၣ် ကွၢ်ဃီၤတၢ်လၢကရၢၢ်ပူၤဒီး ကွၢ်ကၠိလီၤတၢ်လၢကရၢၢ်ပူၤဒီး ထံၣ်လၢပှၤအိၣ်ခိးတၢ်အိၣ်တဂၤနၤဧၢ. လၢကရၢၢ်တဖျၢၣ်အံၤပူၤန့ၣ် ဖါတံၢ်တဂၤ ဆ့ၣ်နီၤအီထံချီလၢ ဒဲဖိကၠီတဖျၢၣ်အပူၤန့ၣ်လီၤ. ပံစံမါ မၤသီၣ်ထီၣ်အကလုၢ်ဒီး, တံၤဧၢ, တံၤ, တံၤဧၢ, တုၤလၢပံစံမါကိးဘျီဒုန့ၣ်, ဖါတံၢ်လၢကရၢၢ်တဖျၢၣ်အံၤပူၤတဂၤ ဟဲဃီၤလၢပံစံမါအိၣ်ဒီး, အိးထီၣ်ကရၢၢ်တဖျၢၣ်အံၤအကြဲးဒီး, ဘၣ်လဲၣ်တၢ်ဖိဒိၣ်မုၣ်, တံၤဧၢ, ဒုးဒ့ဝဲယၤ ကီၢ်စိဒီးကစိယဲၢ်ဒီးဖဲကျီတဖျၢၣ်အံၤပူၤမးတံၤ. အီ, တၢ်ဖိဒိၣ်မုၣ်ဧၢ, အိၣ်ခိးတုၤလၢ ကရၢၢ်ကစၢ်မ့ၢ်ဟးက့ၤမးနီၤ. တၢ်ဖိဒိၣ်မုၣ်ဧၢ, အတံၤနၤအံၤသ့ၣ်န့ၣ် အတံၤဟဲအိၣ်ခိးန့ၢ်ပှၤကရၢၢ်တၢ်လီၤ. လၢန့ၣ် နထံၣ်ဧါတၢ်ဖိဒိၣ်မုၣ်, ဟံၣ်ကစၢ် ကျီကစၢ်ဟးက့ၤဘှီထီၣ်အတီၤသ့ၣ်န့ၣ်, လၢန့ၣ်တၢ်ဖိတၢ်လံၤသ့ၣ်ဘံဘူပြး တၢ်ဖိဒိၣ်မုၣ်ဧၢ, နမ့ၢ်ဒ့ကီၢ်စိဒီးခါအံၤဒုးဘၣ်ဒီး အစ့ၣ်တပျ့ၢ်ဘၣ်တံၤတဲ. တံၤဧၢ, အတဘၣ်နီတမံၤဘၣ်. ယကဒ့လၢအချ့လီၤ. ယကဒ့တကၠိဖိလီၤ. မ့ၢ်ဘျီဒုန့ၣ် ယကက့ၤလီၤနီၤတံၤနီၤ. မူခိၣ်ဒီးအၢၣ်ထီၣ်လံက့ၤ, ဘၣ်ယိၣ်လၢမူခိၣ်ကစူၤချုးန့ၢ်ယၤမးတံၤနီၤ, ဝံသးစူၤဒုးဒ့ယၤ ကီၢ်စိဒီးတကၠိဖိလီၤနီၤတံၤနီၤ. မ့ၢ်ကၢ်န့ၣ် ဒ့မ့ၢ်ချ့နီၤ တၢ်ဖိဒိၣ်မုၣ်နီၤ. မ့ၢ်တံၤ. တုၤလၢဃ့ခွဲးန့ၢ်ဘျီဒုန့ၣ်, ပံစံမါတဂၤ လၢတၢ်သူၣ်ခုသးခုပူၤ ထုးလီၤအပၢ်ထဲလီၢ်လံၤတဘ့ၣ်လၢ အယီၢ်ဒ့လိၤဝံၤဘျီဒုန့ၣ်, ပံစံမါ ကၢကဒိၣ်ထီၣ်အပၢ်ထဲတကပၤန့ၣ်လီၤ. တုၤလၢနကၢကဒိၣ်ထီၣ်ထဲတကပၤလီၤဒုန့ၣ်, လီၤဂာ်ကၢ်သိးဒီး ထဲတဘ့ၣ်အံၤအကဲထီၣ်ထၢၣ်လံတမ့ၢ်ဧါ. ပံစံမါ ကၠီၤထီၣ်ထဲအထီၣ်နါဒ်သိးဒီး တဲတဖျၢၣ်အံၤဘျီဒုန့ၣ်, ဝၢ်လီၤလၢထံချၢပူၤဒီး ပံစံမါတဂၤ ဒ့ကီၢ်စိဒီး ဒ့ကစိယဲၢ်ဒီး သီၣ်ကျီးမးကျီး ကျီးမးကျီးန့ၣ်လီၤ. ပံစံ ကွၢ်ဃီၤကီၢ်စိဒီး ကစိယဲၢ်ဒီးသ့ၣ်တဖၣ်အံၤဘျီဒုန့ၣ်, ဆိကမိၣ်ထီၣ်ဝဲဒၣ် ကီၢ်စိဒီးကစိယဲၢ်ဒီးသ့ၣ်တဖၣ်အံၤအါဒၣ်ဒုး, ယမ့ၢ်ဒ့သ့တနံၤကျၢၤသီတနၤကျၢၤဘၣ်န့ၣ် တမ့ၢ်လၢကလၢာ်ဘၣ်. ပံစံမါန့ၣ် ဒ့ကစိယဲၢ်ဒီးတခီခီဒီး စဲးဆိကမိၣ်ကဒီးတၢ်န့ၣ်လီၤ. တဟါညါယမ့ၢ်က့ၤလၢယမိၢ်အိၣ်, ယမ့ၢ်က့ၤကၠီၤန့ၢ်ယမိၢ်ကီၢ်စိဒီး ကစိယဲၢ်ဒီးသ့ၣ်တဖၣ်အံၤဒုး, တၢ်လၢယဃ့သ့ၣ်တဖၣ်န့ၣ် ယမိၢ်ကဘၣ်ပှ့ၤန့ၢ်ယၤဒၣ်ဟီ, ယမိၢ်ကဘၣ်မၤန့ၢ်ယၤဒၣ်ဟီ. ဘၣ်မနုၤဃိလဲၣ်, ကစိယဲၢ်လၢယဘ့အီၤခါအံၤန့ၣ် တမ့ၢ်ကီၢ်စိဒီးအဘိလါဘၣ်. မ့ၢ်ကီၢ်စိဒီးအဘိဂီၤညါတမ့ၢ်ဧါ. ကီၢ်စိဒီးအဘိဂီၤယကါအံၤဒုး, မ့ၢ်တလိၣ်ပာ်လီၤဆါဘၣ်. ထဲဟးသီလီၤဖီၣ်သဲး, ဟးဟ့ၣ်ဖီၣ်သဲးန့ၣ် လၢာ်လီၤတမ့ၢ်ဧါ. ပံစံမါတဂၤ ဒ်သိးဒီး ကန့ၢ်ဘၣ်ကစိယဲၢ်အါအါအဂီၢ်န့ၣ်, ဂုာ်ကျဲးစၢးဒ့ဝဲဒၣ်ကီၢ်စိဒီးကစိယဲၢ်ဒီးန့ၣ်လီၤ. ဖဲလၢအဂုာ်ကျဲးစၢးဒ့ကစိယဲၢ်အဆၢကတီၢ်န့ၣ်, လီသီၣ်ထီၣ်ကြ့ၤဘၣ်ကြ့ၤဒီး ကလံၤဟဲထီၣ်ဘျီဒုန့ၣ်, မူခိၣ်စူၤလီၤတထံၣ်န့ၣ်, စူၤညါန့ၣ် စူၤညါလၢအသံးအကၤလၢတကၠီၣ်မဲာ်ကၠီၣ်နါဘၣ်န့ၣ်လီၤ. ပံစံမါတဂၤ ကွၢ်ထီၣ်မူခိၣ်ဒီး, မူခိၣ်သ့ၣ်, စူၤလီၤဒီးလံနၤ. ပံစံမါန့ၣ် ကဒိးကဒ့တၢ်တခီခီ ထၢန့ၢ်တဲဒၢ ပျၢ်စတံးတဲဒၢတဖျၢၣ်ဒီး ဖျီၣ်ထီၣ်လၢအခိၣ်သၣ်ဃံလိာ်ဘျီဒုန့ၣ်, ဒ်သိးဒီး တဲဒၢတဖျၢၣ်သုတဒံတဂ့ၤအဂီၢ်န့ၣ်, သုတဖျိးကွံာ်တဂ့ၤအဂီၢ်န့ၣ်, ပံစံမါ ထုးထီၣ် rubber ကွ့လၢအစုဒ့ကိးလိာ်တကွ့ဒီး ကၢတံၢ်ဃာ် ပျၢ်စတံးတဲတဖျၢၣ်အံၤဒီးအခိၣ်သၣ်ဃံဒီး rubber ကွ့အံၤန့ၣ်လီၤ. ပံစံမါ စိလီၤခိၣ်ဒီး ဒ့တပှၢ်တၢၢ်ကီၢ်စိဒီးန့ၣ်လီၤ. ဒ့တပှၢ်န့ၣ်လီၤ. ဖဲလၢအဒ့တပှၢ်တၢၢ်ကီၢ်စိဒီးအဆၢကတီၢ်န့ၣ် ပံစံမါတဂၤ ကိးပသူထီၣ်လၢ အါ, အံၤအံၤဆါတၢ်ဒုး မၤစၢၤ, မၤစၢၤ. ဖဲန့ၣ် မ့မ့ၢ်လၢဖါတံၢ်လၢ အိၣ်ခိးန့ၢ်ဝဲကျိးတဂၤအံၤဟီဒုန့ၣ် ကရီကဒးဟဲစံၣ်ဃီၤလၢပံစံမါအအိၣ်ဒီး, ဟါ, ဘၣ်လဲၣ်တၢ်ဖိဒိၣ်မုၣ်, ဘၣ်မနုၤဒ်လဲၣ်တံၤတဲ. ပံစံမါ ဟီၣ်တခီခီဒီး ဟဲဃီၤလၢဖါတံၢ်အိၣ်န့ၣ်လီၤ. အီ, နတၢ်အံၤနခီၣ်ဘၣ်ဆဲးမုၢ်. ဟါ, ကွၢ်ပၠးတထံၣ်အီၤ. အ့, အဖျိအသွံၣ်ဖျိးထီၣ်လံမုၢ်, ကဲကဲကဲ, ဟဲလၢဒဲအံၤ, အတံၤကပဲလီၤန့ၢ်နၤကသံၣ်, မ့ၢ်တ့ၢ် ပံစံ လဲၤဖုဝဲဒၣ်တကျဲတကျဲဒီး လဲၤဆ့ၣ်နီၤလၢ ဖါတံၢ်တဂၤအံၤအဒဲဖိကၠီပူၤန့ၣ်လီၤ. တံၢ်န့ၣ်နီၤ သ့ဃၢၤကၠီန့ၢ်ပံစံမၢ်အခီၣ်ညါသးဒီးထံကဆှဲကဆှီဘျီဒုန့ၣ်, ဘၣ်ဒီးအတၢ်ပူၤလီၢ်န့ၣ် ဘၣ်ကွၢ်တစဲးဖိယဲလီၤမးနီၤ. အဃိသတးဒီး တုၤလၢအသ့ဃၢၤကၠီအံၤဒီးထံဝံၤဘျီဒုန့ၣ်, ပံစံမၢ်အခီၣ်ညါသးအလိၤန့ၣ်နီၤ ကဲဝဲဒၣ်ထိးလံာ်ထီၣ်သးတစဲးဖိလီၤ, ဘၣ်ကွၢ်တစဲးဖိလီၤယၤဒီးနီၤ. နဲၣ်ပျးဝဲတံၤတထံၣ်မး ဖဲလဲၣ်နခီၣ်ဖဲမုၢ်ကၢၤဘၣ်ကွၢ်ဘၣ်ဆဲးန့ၣ်, တံၤတထံၣ်လၢၤမုၢ်, တံၤမဲာ်ချံတထံၣ်ဒၣ်အါအါလၢၤဘၣ်, တံၤမဲာ်ချံကဒုထီၣ်ကယၢကယၢလံက့ၤ. ပံစံမၢ်န့ၣ်, အီအၢ, တံၤဧၢ, အံၤပတၢ်တလိၣ်အံၤလီၤ. ဖဲန့ၣ်နီၤ မ့မ့ၢ်လၢတံၤတဂၤအံၤဟီဒုန့ၣ်, ကရီကဒးဒ့ၣ်ဒိၣ်လီၤဆံဖိကွ့လၢ်ဘျီဒုန့ၣ်, ပဲလီၤန့ၢ်ပံစံမၢ်အခီၣ်ညါသးဘၣ်ဆဲးတလိၣ်အံၤဒီး ဆံဖိကွ့လၢ်အထံသ့ၣ်တဖၣ်န့ၣ်လီၤ. ကဲ, တစဲးဖိလီၤတၢ်ဖိဒိၣ်မုၣ်, ဘျါလီၤနၢ်ဟူဧါ, တံၤတံၤပဲလီၤန့ၢ်နၤဒီးဆံဖိကွ့လၢ်ဒီးအံသၣ်ဝံၤလံ, ကိးညါလီၤလီၤ, ဘျါလီၤ. ကဲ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 , အိၣ်ခိးတံၤတံၤဖဲအံၤနီၤ, တံၤတံၤကလဲၤဟံးန့ၢ်က့ၤနကီၢ်ဆိဒီးနတၢ်ဒိးတၢ်လၣ်လၢနဒ့ပာ်သ့ၣ်တဖၣ်န့ၣ်နီၤ. မ့ၢ်တံၤ, ဖဲန့ၣ်နီၤ, ပှၤလၢဟဲအိၣ်ခိးန့ၢ်ပှၤကရၢ ဖါတံၢ်တဂၤအံၤ ဆဲထီၣ်ခိၣ်မီၤတဘ့ၣ်ဒီး လဲၤဃီၤလၢပံစံမၢ်ဒ့ကီၢ်စိဒီးအလီၢ်န့ၣ်လီၤ. ပံစံမၢ် ဖဲလၢအအိၣ်ခိးဖါတံၢ်လဲၤဟံးန့ၢ်အီၤတၢ်ဒိးတၢ်လၣ်အဆၢကတီၢ်န့ၣ်, ပံစံမၢ်အမဲာ်ချံန့ၣ် ဟးကျ့ၣ်ကွၢ်တၢ်လၢ ဖါတံၢ်တဂၤအံၤအဒဲဖိကၠီတဖျၢၣ်အပူၤန့ၣ်လီၤ. ပံစံမၢ်ကွၢ်အီၤ, ထံဒၢးနုၢ် မ့ၢ်တၢ်ခိၣ် အိၣ်ဒီးဖီဒၢဖိတဖျၢၣ်, အိၣ်ဒီးခိၣ်မီၤဃီဘ့ၣ်ဘီလၢ်တဘ့ၣ်, မ့ၢ်တၢ်ခိၣ်ဖယါကၠ့ၣ်အကပၤန့ၣ် အိၣ်ဒီးတၢ်ဘိၣ်တဘိၣ်နၤ. ပံစံ ကွၢ်တၢ်ဘိၣ်တဘိၣ်အံၤဘျီဒုန့ၣ်, ပံစံတဂၤ အသးဖုချ့ထီၣ်န့ၣ်လီၤ. လၢတဲၢ်ဖိတဖျၢၣ်အပူၤန့ၣ်, လၢတၢ်ဘိၣ်တဘိၣ်အံၤပူၤအံၤန့ၣ်, အိၣ်ဝဲဒၣ်ဒီး sound box ဖိတဖျၢၣ်န့ၣ်လီၤ. Speaker ဖိဆံးကီးဖိတဖျၢၣ်ယၤဒီးနီၤ. Speaker ဖိဆံးကီးဖိတဖျၢၣ်အံၤန့ၣ် ပှၤမ့ၢ်လဲၤဖဲလဲၣ်ဖဲလဲၣ်ဂ့ၤန့ၣ် ပှၤလဲၤကၠီၤန့ၢ် ပှၤဟးကၠီၤန့ၢ်ယၤဒီးနီၤ. ပှၤဟးအိးထီၣ်ကနၣ်တၢ်သူၣ်ဝံၣ်သးဆၢသ့ၣ်တဖၣ်န့ၣ်မးနီၤ. တၢ်ဝဲအံၤန့ၣ် အမ့ၢ်ပံစံမၢ်အတၢ်မံမီၢ်, ပံစံမၢ် အဲၣ်ဒိးန့ၢ်ဒိၣ်ကတၢၢ်တခါန့ၣ်လီၤ. ပံစံမၢ်ပာ်လီၤအသးလၢကဃ့အမိၢ်, ကမၢအမိၢ်ပှ့ၤန့ၢ်အီၤန့ၣ် မ့ၢ်တၢ်ဝဲအံၤန့ၣ်လီၤ. ပံစံမၢ်န့ၣ် အဆိကမိၣ်အထံၣ်တမှံပာ်စၢၤဝဲဒၣ်လၢ သးမ့ၢ်အိၣ်ဒီး sound box ဖိတဖျၢၣ်မးနီၤ, speaker ဖိလၢပှၤကနၣ်တၢ်သးဝံၣ်န့ၢ်ကကါအံၤတဖျၢၣ်န့ၣ်, ယမ့ၢ်ဟးဒ့ကီၢ်စိဒီးမ့ၢ်ဂ့ၤ, ယမ့ၢ်ဟးဒ့တၢ်ဒိးတၢ်လၣ်, ယမ့ၢ်ဟးတီဆါတၢ်မ့ၢ်ဂ့ၤမးနီၤ, ခီပညီန့ၣ် ယကအိးထီၣ်ကယီကယီဖိဘျီဒုန့ၣ်, ယကဆါတၢ်တခီခီ ယကကနၣ်ဘၣ်တၢ်သးဝံၣ် အမျိုးမျိုးယါဒီး ပံစံမၢ်န့ၣ် ဆိကမိၣ်ပာ်ဝဲဒီးတိာ်ပာ်ဝဲဒၣ်ဒ်န့ၣ်န့ၣ်လီၤ. ပံစံမၢ်တဂၤ အသးဖုချ့ထီၣ်မးချ့ထီၣ်ဒီး လီၤဂာ်ကၢ်သိးဒီး အဘ့ၣ်သ့ၣ်တဖၣ်ကဆှၣ်ထီၣ်ဒီးတဂၤလၢာ်န့ၣ်လီၤ. အိၣ်တစိၢ်ဘျီဒုန့ၣ် ဖါတံၢ်တဂၤဟးက့ၤတုၤဒီး တၢ်ဖိဒိၣ်မုၣ်, အံၤအံၤ, နတၢ်ဒိးတၢ်လၣ်သ့ၣ်ဒီဒူၣ်ညါ, ကီၢ်စိဒီးသ့ၣ်ဒီဒူၣ်ညါ, တၢ်ဘိၣ်တဘိၣ်အံၤတပြံဘၣ်မုၢ်, နကက့ၤကၢ်လဲၣ် တၢ်ဖိဒိၣ်မုၣ်, နက့ၤပုၢ်က့ၤကၠီၤကန့ၢ်ယၤဒၣ်အံၤ. အတဘၣ်နီတမံၤဘၣ်တံၢ်, ယသကိးအိၣ်လၢတၢ်မဲာ်ညါန့ၣ် ယကက့ၤဒီးယသကိး. ကဲကဲကဲ, မ့ၢ်ကၢ်န့ၣ် တၢ်ဖိဒိၣ်မုၣ်, ကၢ်သိးဒီးနကၠီၤဘၣ်ကညီအဂီၢ်န့ၣ် တံၤတံၤကစၢကဒိၣ်ထီၣ်န့ၢ်နၤနီၤ. ဖါတံၢ်တဂၤသူၣ်ဂ့ၤသးဝါဒၣ်ဒုး ရဲၣ်လီၤက့ၤကီၢ်စိဒီးတဘိတဘိတဘိဘိဘျီဒုန့ၣ်နီၤ, အတၢ်စၢကဒိၣ်ထီၣ်န့ၢ်အီၤ, မ့ၢ်ဘျီဒုန့ၣ် မ့ၢ်သီခါဒိးဧါ မ့ၢ်မနုၤဒုဒိးဧါလၢ တဲဒၢပူၤနၤအံၤသ့ၣ်န့ၣ် အတၢ်ဃုထၢန့ၢ်က့ၤအီၤ, မ့မ့ၢ်သီခါဒိးဒီးသီခါဒိး ပှၤပာ်ဖှိၣ်အံၤတခါတခါတခါလီၤဒုန့ၣ် တၢ်စၢကဒိၣ်ထီၣ်န့ၢ်အီၤဒီးစါဖိ, တကဒိၣ်တကဒိၣ်ဒိၣ်လီၤဒုန့ၣ် တၢ်မၤန့ၢ်အီၤမုာ်မုာ်နီၢ်နီၢ်လီၤယၤဒီး တုၤလၢတၢ်စၢကဒိၣ်ထီၣ်န့ၢ်အီၤဝံၤဘျီဒုန့ၣ်နီၤ, အတံၤန့ၣ်တဲကဒီး ပံစံမါလၢ တၢ်ဖိဒိၣ်မုၣ် ခိးတကၠိၢ်ဖိနီၤ. ဖါတံၢ်န့ၣ် တဲအီၤဒ်န့ၣ်ဝံၤဒီး ဟးထီၣ်ဖဲန့ၣ်န့ၣ်လီၤ. တုၤလၢဖါတံၢ်ဟးထီၣ်ဘျီဒုန့ၣ်နီၤ, ပံစံမါတဂၤ ကရီကဒါဟံးန့ၢ် sound box speaker ဖိတဖျၢၣ်အံၤ ဘျီဒုန့ၣ်နီၤ, ကရီကဒါ ဆွံလီၤလၢကီၢ်စိဒီးတၢ်ဒိးသ့ၣ်တဖၣ်အကျါန့ၣ်လီၤ. ပံစံမါ တဟံးဘၣ်ပှၤတၢ်ကါအံၤနီတဘျီဘၣ်, တအီၣ်ဟုၣ်ဘၣ်ပှၤတၢ်ကါအံၤနီတဘျီဘၣ်အဃိသတးဒီး ပံစံမါ အိၣ်တတိလၢၤဘၣ်. ပံစံမါ သ့ၣ်ညါလီၤအသးလၢ အအီၣ်ဟုၣ်ဘၣ်ပှၤတၢ်ဖိတၢ်လံၤအဃိသတးဒီး ပံစံမါ တနီၤဒီတဂၤလၢာ်န့ၣ်လီၤ. ပံစံမါဆိကမိၣ်ကဒီး တၢ်အံၤ ယမ့ၢ်ပာ်ဂ့ၤန့ၣ် ကဂ့ၤဧါ. အတၢ်ဆိကမိၣ်ဆၢအီၤဒ်န့ၣ် ဘၣ်ဆၣ်သနာ်က့န့ၣ် ပံစံမါ အဲၣ်ဒိးန့ၢ်သးဖးယံာ်လံမ့ၢ်နီၤ, လီၤကီသးညါန့ၣ်ဖးယံာ်လံအဃိသတးဒီး ပံစံမါတအဲၣ်ဒိးက့ၤပာ်ဂ့ၤဘၣ်. ပံစံမါဆိကမိၣ်ထီၣ်ကဒီးလၢ ယဟ့ၣ်လီၤဂ့ၤတကဲဘၣ်, ယက့ၤပာ်အံၤတကဲဘၣ်. ဒီးယခီၣ်ဘၣ်ဆဲးပၠးယကါအံၤ, ခဲအံၤကီး ယဒဲးကစိယွဲၢ်မ့ၢ်တကဲဘၣ်န့ၣ်, တမ့ၢ်လၢယမိၢ်ကပှ့ၤန့ၢ်ဧါ sound box ဖိဘၣ်. အိၣ်ဒၣ်ဝဲ, ယကဟံးဃာ်တတ့ၢ်လီၤ. ဖါတံၢ်လၢဟဲအိၣ်ခိးန့ၢ်ပှၤကျိာ်တဂၤအံၤ အဟးထီၣ်အလီၤမၢ်ကယံာ်တဘျုးတမီအဂီၢ်ဘျီဒုန့ၣ်, ဟးက့ၤပၢၢ်ထီၣ်ဝဲဒၣ်ဒီး ကီၢ်စိဒီးတကဒိၣ်ဖးဒိၣ်န့ၣ်လီၤ. မ့ၢ်အံၤဘျီဒုန့ၣ် ပာ်ပၠးဒီး ခုၣ်ဘိသ့ၣ်တဖၣ်ဒီဒူၣ်န့ၣ်လီၤ. ကဲ, တၢ်ဖိဒိၣ်မုၣ်, ဖါတံၢ်ဟးက့ၤဒ့အါထီၣ်န့ၢ်နၤကီၢ်စိဒီး, မ့ၢ်အံၤဘျီဒုန့ၣ်ယါ, အတံၤဟးက့ၤကၠီၤန့ၢ်နၤဒီးခုၣ်ဘိသ့ၣ်အံၤ, ခဲကီးန့ၣ် ပှၤကကျီက့ၤလီၤမး. တၢ်ဖိဒိၣ်မုၣ်မ့ၢ်က့ၤဒီး က့ၤဖီအီၣ်ယၤဒီး အတံၤတဂၤအံၤန့ၣ် တဲအီၤဒ်န့ၣ်တခီခီဒီး ကၢကဒိၣ်ထီၣ်န့ၢ်အီၤကဒီး ခုၣ်ဘိသ့ၣ် ကီၢ်စိဒီးသ့ၣ်န့ၣ်လီၤ. ပံစံမါ ကွၢ်ထံကွၢ်ဆးအတံၤတဂၤအံၤဒီး, အတံၤတဂၤအံၤ အသးဂ့ၤဒၣ်ဒုး, အသူၣ်အိၣ်သးအိၣ်ယၤဒၣ်ဒုး. ပံစံမါ တၢ်ဆိကမိၣ်ဒံဝံၤဒံဝီၤန့ၣ်လီၤ. တၢ်အံၤ ယမ့ၢ်က့ၤဟ့ၣ်လီၤက့ၤ အတံၤတဂၤအံၤ အ sound box ဖိတဖျၢၣ်အံၤ ကဂ့ၤဧါ. တကဲထီၣ်ဘၣ်တၢ်အံၤဒုး, ယမ့ၢ်ဟ့ၣ်လီၤဘၣ်ဖုးအီၤအခါအံၤန့ၣ်, အတံၤကတဲယၤလၢ ပှၤအီၣ်ဟုၣ်တၢ်ဖိလီၤ, ကတဲယၤလၢတၢ်ဘျၣ်လီၤ. အိၣ်ဒၣ်ဝဲယဲ, အိၣ်ဒၣ်ဝဲ, ယတဟ့ၣ်လီၤလၢၤဘၣ်. တၢ်ဖိဒိၣ်မုၣ်, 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 မ့ၢ်တံၤ, ကဲ, မူခိၣ်ဟီဒီးစူၤပတုာ်ထီၣ်လံက့, နမ့ၢ်က့ၤန့ၣ်က့ၤအီၤ, လၢအတံၤဘံန့ၢ်နၤဝံၤလၢာ်လံ. မ့ၢ်တံၤ, ပံစံမါ တီထီၣ်ဒီး ကီၢ်စိဒီး သီခါဒီးဒီးခုၣ်ဘိသ့ၣ်နၤသ့ၣ် တၢ်ဒိးတၢ်လၣ်ဒီဒူၣ်ဘျီဒုန့ၣ်, ဟးထီၣ်တူၢ်ကျဲတူၢ်ကျဲဒီး ပံစံမါ ဘၣ်သးစံၣ်နၤအံၤသ့ၣ်န့ၣ် အစံၣ်တသ့ဘၣ်. လၢသးပူၤဒုး ဘၣ်သးဟးထီၣ်ကွံာ်, ဘၣ်သးထလၢထီၣ် ဘၣ်သးယံၤထီၣ်ကွံာ်ဒီး ကျိာ်တဘ့ၣ်လၢအချ့လီၤယၤဒီးနီၤ. ပံစံမါ တၢ်တဘံၣ်တဘၢဘၣ်အသးလၢၤဘၣ်. ပံစံမါ အဲၣ်ဒိးဃၣ်ကွၢ်လီၤတၢ်လၢလီၢ်ခံဘၣ်ဆၣ်သနာ်က့န့ၣ်, ခီဖျိလၢအဘၣ်တီဃာ်တၢ်ဃၢဒိၣ်မးအဃိသတးဒီး, ပံစံမါ ကိးပအုးဒီးတီဃာ်ဒီးတၢ်ဘိၣ်ဃၢတဘိၣ်ဒီး ဂုာ်ကျဲးစၢးထွဲထီၣ်အခီၣ်န့ၣ်လီၤ. ပံစံမါ ထွဲထီၣ်အခီၣ်တခါဘၣ်တခါဒီး တၢ်ဖိဒိၣ်မုၣ်, တၢ်ဖိဒိၣ်မုၣ်ဧၢ, တၢ်ဖိဒိၣ်မုၣ်, အိၣ်ခိး, အိၣ်ခိးတထံၣ်ဧါ, တၢ်ဖိဒိၣ်မုၣ်. ပံစံမါ လၢတၢ်ကိၢ်တၢ်ဂီၤပူၤန့ၣ် လၢတၢ်ဘၣ်ယိၣ်ပူၤ ဖါတံၢ်တဂၤ အတၢ်ကိးကၠိအီၤလၢအလီၢ်ခံဒီး ဖါတံၢ်တဂၤအံၤန့ၣ် ယီၢ်ဒီးလ့ၣ်ယီၢ်တခိၣ်ဘျီဒုန့ၣ် ဖါတံၢ်တဂၤအံၤမၤသီၣ်ထီၣ်ဒီးအလ့ၣ်ယီၢ်ဘဲကျ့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 နီၤ, မၢအိၣ်ခိးအီၤ မၢအိၣ်ပတုာ်အဃိသတးဒီး ပံစံမါတဂၤ ဘ့ၣ်ကဆှၣ်ထီၣ်ရၤဒီး ခိၣ်ကဖီထီၣ်ဟူးတထံၣ်ဃီန့ၣ်နီၤ, အံၤအံၤ, တၢ်အံၤဒုး, တၢ်အံၤဒုးသံလံ ဝဲဒုး, ဝံၤတၢ်လံ တၢ်အံၤဒုး, တၢ်အံၤဧါ, ယမ့ၢ်တဟံးဘၣ်ဝံၤလီၤ, ယမ့ၢ်ဟ့ၣ်လီၤက့ၤဖဲမုၢ်ကၢၢ်န့ၣ်ဝံၤလီၤ, ယကဘၣ်မၤကကလဲၣ်. တၢ်ဖိဒိၣ်မုၣ်, အိၣ်ခိးသုတံၤတဲ, တၢ်ဖိဒိၣ်မုၣ်, ဟါ, အတံၤ, အတံၤဟဲတုၤလၢယလီၢ်ခံလံ, ချုးယၤလံ ဝဲအံၤဒုး, အတံၤကတဲယၤလၢ ပှၤအီၣ်ဃုာ်တၢ်ဖိဘျီဒုန့ၣ်, အတံၤကတၢၢ်ယၤဒီး ပၢၤကီၢ်လီၤ, တံၤကတၢၢ်ယၤဒီးယဲသ့ၣ်ပလံၤသ့ၣ်လီၤ. ယကဘၣ်မၤကကလဲၣ်, မ့ၢ်ယကဘၣ်မၤကကလဲၣ်. ပံစံ, တီတၢ်တခီခီဒီးခီၣ်ဆါယွၤတခီခီဒီး, အမဲာ်ထံသ့ၣ်တဖၣ်လီၤလၢအဘိးဘၣ်လိၤန့ၣ်လီၤ. မ့မ့ၢ်လၢ ဖါတံၢ်လၢအအိၣ်ခိး ပှၤဟံၣ်ကရၢၢ်တဂၤအံၤဟီဒုန့ၣ် တုၤလၢအတၢ်လူၤအီၤချုးဘျီဒုန့ၣ်နီၤ, တၢ်တဲအီၤလၢ တၢ်ဖိဒိၣ်မုၣ်ဧၢ, လၢယၤ, ယဘၣ်ဘၣ်ယိၣ်တၢ်လၢနဂီၢ် ယဘၣ်ကိးပသ့နၤတထံၣ်န့ၣ်, ဘၣ်မနုၤဃိလၢနတအိၣ်ပတုာ်တထီၣ်ဘၣ်လဲၣ်. ယဘၣ်ယိၣ်တၢ်လၢနဂီၢ်ဒီးနခီၣ်ဆါပၠးဒီးနဘၣ်က့ၤတီပၠးတၢ်ဒိးတၢ်လၣ်ဒီဒူၣ်န့ၣ်, ဟဲကၠီၤလၢတၢ်ဒိးတၢ်လၣ်သ့ၣ်တဖၣ်န့ၣ်, အတံၤကက့ၤတီစၢၤနၤတနီၤ. ဟဲကၠီၤယၤ နကီၢ်စိဒီးတဲတဖျၢၣ်န့ၣ်, ဟါ, တံၤဧၢ, ဖိဒိၣ်မုၣ်, ဖိဒိၣ်မုၣ်, ဘၣ်လဲၣ်တံၤတဲ, တံၤတဲနၤဟဲကၠီၤနကီၢ်စိဒီး ကစၢ်ယွၤတဲတဖျၢၣ်န့ၣ် ဖဲမူခိၣ်တစူၤအံၤတဘၣ်န့ၣ် မၤမ့ၢ်ချ့, တံၤက့ၤဆၢနၤ ဒီးဟဲကၠီၤသု နကီၢ်စိဒီးတဲတဖျၢၣ်န့ၣ် နဟ့ၣ်ယၤဘူၣ်ဘူၣ်တဘူၣ်ဘူၣ်ဘၣ်လဲၣ်, ယတဟံးကဒါက့ၤဘၣ်. ယမ့ၢ်တအဲၣ်ဒိးဟ့ၣ်လီၤနၤဘၣ်န့ၣ်ဧါ, လၢခီၣ်ထံးခါလံ ယတအဲၣ်နဒ့ဘၣ်. ပံစံမါ ကၠီၣ်ထံသးဒီး, ဘၣ်လဲၣ်တံၤ, အဲ တံၤကက့ၤဆၢနၤဒၣ်လီၤ. လၢန့ၣ် ပှၤဟဲတုၤလံ ပှၤမၤတၢ်ဖိသ့ၣ်ဟဲတုၤလံ ဟဲတ့ထီၣ်က့ၤအကရၢၢ်လံ, အဃိသတးန့ၣ်န့ၣ် တံၤချုးတကၠိၢ်ဖိ တံၤကလဲၤဆၢနၤ. ပံစံမါတဂၤ လီၤဂာ်ဒ်သိးဒီးပှၤထူၣ်ဖျဲးထီၣ်က့ၤလၢတၢ်သံအပူၤဒီး ပှဲၤဝဲဒၣ်ဒီးတၢ်သူၣ်ခုသးခုဒီး ကသါတဖိလီၤဘၣ်စ့ၢ်ကီးန့ၣ်လီၤ. ပံစံမါ ဂဲၤဆၢထၢၣ်လၢလီၢ်မံပူၤဒီး လဲၤဃီၤလၢတၢ်ဟးလီၢ်ပူၤ ကယီကယီန့ၣ်လီၤ. တုၤလၢအနုာ်လီၤလၢတၢ်ဟးလီၢ်ပူၤဘျီဒုန့ၣ် ပံစံမါ ထုးထီၣ်တၢ်မံစ့ဒီးပနဲလၢအယီၢ်ဒ့လိၤဘျီဒုန့ၣ် ဒွဲၣ်ကဲၤထီၣ်ပနဲန့ၣ်လီၤ. တုၤလၢပနဲကပိာ်ထီၣ်လၢတၢ်ဟးလီၢ်ပူၤ ပံလ့လ့ ပံလ့လ့ဘျီဒုန့ၣ် ပံစံမါ ဆီလီၤပနဲလၢကျၢၤကျၢၤဒီး ပံစံမါ ဘုးထီၣ်တၢ်လၢတၢ်ဟးလီၢ်အခိၣ်ဒိး လၢ်အလၤတတီၤန့ၣ်လီၤ. ပံစံမါ ထုးထီၣ် sound box speaker ဖိလၢ ပှၤကနၣ်တၢ်သးဝံၣ်န့ၢ်တဖျၢၣ်န့ၣ်လီၤ. ပံစံမါ ကွၢ်လီၤ sound box speaker တၢ်ကနၣ်တၢ်သးဝံၣ်တဖျၢၣ်အံၤဘျီဒုန့ၣ် ပံစံမါတဂၤ ဟးကွၢ်တၢ်လၢအကပိာ်ကပၤ ကွၢ်စူၣ်ကွၢ်လ့ၤတၢ်လၢအံၤလၢန့ၣ်ဝံၤဒီး တၢ်အံၤ မ့ၢ်ယကဘၣ်အိးထီၣ်ဖဲလဲၣ်. ယမ့ၢ်အိးထီၣ်ဘၣ်ဖုးဒီး သီၣ်မ့ၢ်ဒိၣ်ဘၣ်ဖုးန့ၣ် ခဲကီးပှၤကနၢ်ဟူဒီး sound box ဖိတဖျၢၣ်အံၤ ပှၤဘၣ်မၤဝဲဒ်လဲၣ်. ယထံၣ်ဒုးပှၤအိးထီၣ်ဒီးတၢ်သးဝံၣ်သီလီၤဒီး ပံစံမါ ကွၢ်လီၤ sound box ဖိတဖျၢၣ်အံၤဒီး ထံၣ်တမှံထီၣ်က့ၤလၢ ဖါတံၢ်တဂၤအမဲာ်န့ၣ်လီၤ. ယသးကညီၤဘၣ်အတံၤတၢ်ဒုး, ဘၣ်ဒီးအတံၤနၤအံၤသ့ၣ်န့ၣ် အအိၣ်ခိးန့ၢ်ဝၤကျိာ်ဒီး တၢ်မ့ၢ်ကၢၢ်သးဘျီဒုန့ၣ် အကအိးထီၣ်ကနၣ်တၢ်သူၣ်ဝံၣ်သးဆၢဧါ, မ့တမ့ၢ်ဘၣ် ကအိးထီၣ်ကနၣ်တရားခွေသ့ၣ်ဧါ. ဘၣ်ဒီးတံၤန့ၣ် တၢ်မ့ၢ်ကၢၢ်သးန့ၣ် ကအိးထီၣ်ကနၣ် sound box ဖိတဖျၢၣ်အံၤလီၤ. ယသးကညီၤဘၣ်အီၤတၢ်ဒုး, မ့ၢ်ယကဘၣ်မၤဘၣ်ဒ်လဲၣ်. အခါအံၤ အ sound box ဖိတဖျၢၣ်အံၤ တအိၣ်ဒီးအီၤလၢၤဘၣ်ဘျီဒုန့ၣ်, ဖါတံၢ်တဂၤအံၤ မ့ၢ်အယံာ်မံၤယၤလံဧါ, မ့ၢ်အပာ်သူၣ်ပာ်သးဘၣ်လၢယဟံးအတၢ်လံဧါ. မ့ၢ်ထံၣ်ယၤန့ၣ် ကမၤယၤဒ်လဲၣ်, ကသးပှံၢ်ထီၣ်ယၤဖးဒိၣ်ညါသု, မ့ၢ်အကတီၢ်ယၤဧါ. အတံၤန့ၣ် အ ဟးက့ၤဆၢယၤဝံၤဘျီဒုန့ၣ် အဖူလဲၤပၠးယခိၣ်သၣ်ဃံဒီး အတဲယၤလၢ တၢ်ဖိဒိၣ်မုၣ်ဧၢ, နၤန့ၣ်နနၢ်လိၤညါတံၤတံၤဒဲး, ခီဖျိလၢနကဲဖိနၢ်လိၤအဃိသတးန့ၣ် တံၤတံၤဒုးဒ့နၤကီၢ်ဆိဒီး တံၤတံၤဘၣ်ယိၣ်ဒၣ်လၢနဂီၢ်, နမ့ၢ်ဖိနၢ်လိၤအဃိသတးဒီး တံၤတံၤဟးက့ၤဆၢနၤလၢနဟံၣ်လီၤယၤဒီး အတံၤန့ၣ် အတဲထွဲပၠးယၤ ဒ်န့ၣ်နီၢ်ဆါဒံး. ကၢ်သိးဒီး ယမိၢ်တဲဝဲဒၣ်န့ၣ် ပှၤတၢ်ဖိတၢ်လံၤ ပှၤကပၢၤထံကပၢၤဝါန့ၣ် ပအီၣ်တဘျဲဘၣ်. လီၤဂာ်ကၢ်သိးဒီးပယုၢ်လီၤဘၣ် မ့ၣ်အူအ့ၣ် ထးအ့ၣ်ခိၣ်လိၣ်လၢပကိာ်ယူၢ်ဘိပူၤလီၤ. အဃိသတးဒီး အခါအံၤ ခီဖျိလၢယဟံးဘၣ်အတံၤတဂၤ အစီၤဘီဖိတဖျၢၣ်အံၤအဃိသတးဒီး ယအိၣ်တဘၣ်အိၣ်တတိလၢၤဘၣ်, ယဘၣ်ကိၢ်ဘၣ်ဂီၤဒၣ်လံ. ယမိၢ်တဲယၤဒ်မနုၤဒ်လဲၣ်, တၢ်လၢပဟံးပှၤတၢ် လၢပှၤကစၢ်တသ့ၣ်ညါဘၣ်န့ၣ် ပအီၣ်ဃုာ်ဒၣ်လီၤ. ပအီၣ်ဘၣ်တၢ်အီၣ်တၢ်အီလၢပှၤကစၢ်တသ့ၣ်ညါဘၣ်နၤအံၤသ့ၣ်န့ၣ် ပအီၣ်ဃုာ်ဒၣ်လီၤ. ပဟံးန့ၢ်ပှၤကျိၣ်ပှၤစ့လၢပှၤတသ့ၣ်ညါဘၣ်န့ၣ် နၤအံၤသ့ၣ်န့ၣ် ပလံၣ်အီၣ်လီအီၣ်ဒၣ်ဒီးပအီၣ်ဃုာ်ဒၣ်လီၤ. တၢ်ဖံးတၢ်မၤသ့ၣ်တဖၣ်န့ၣ် နအီၣ်တဘျဲဘၣ်. အီၣ်တဘျဲဘၣ်, နကဲဒိၣ်ထီၣ်တန့ၢ်ဘၣ်. မုၢ်ကအိၣ်တနံၤန့ၣ် ဒ်သိးဒီးနအီၣ်ဃုာ်ပှၤတဂၤန့ၣ် တၢ်လီၤမၢ်ဒ်သိးဒီးအတူၢ်ဘၣ်ဝဲဒၣ်အသိးန့ၣ် နၤနၤအံၤသ့ၣ်န့ၣ် မုၢ်ကအိၣ်ဝဲတနံၤနံၤန့ၣ် ပှၤကက့ၤအီၣ်ဃုာ်ကဒါအံၤနတၢ် ပှၤကက့ၤလံၣ်အီၣ်လီအီၣ်က့ၤနၤဘျီဒုန့ၣ် နကဘၣ်တူၢ်ဘၣ်က့ၤဒ်သိးဒီး နမၤတ့ၢ်ပှၤအသိးန့ၣ်လီၤ. ကဲထီၣ်ဘၣ်, တကဲထီၣ်ဘၣ်ဝဲအံၤဒုး ပံစံမါဧၢ, ဆိကမိၣ်, ဆိကမိၣ်အဝဲအံၤ, ယမိၢ်မ့ၢ်သ့ၣ်ညါန့ၣ် ယမိၢ်ကလၤယပျိၢ်လီၤ. ယမိၢ်န့ၣ် အသိၣ်ပာ်စၢၤယၤလၢယနီၢ်ဆံးခါလံ. ဘၣ်ဃးထီၣ်ဒီး ပှၤတၢ်ဖိတၢ်လံၤန့ၣ် ထးတဘိမးတဘၣ်ဟံးဘၣ်န့ၣ် ယမိၢ်တဲပာ်စၢၤယၤလၢယနီၢ်ဆံးခါလံ. ယမိၢ်မ့ၢ်တီၢ်ယၤ, ယမိၢ်မ့ၢ်ကလၤယၤ, ခဲကီး ယသကိးမုၣ်ဘဲအူမးသ့ၣ် အမ့ၢ်သ့ၣ်ညါချုးတၢ်သ့ၣ်တဖၣ်အံၤန့ၣ် အကတဲယၤလၢ တၢ်ဘျၣ်မုၣ်လီၤ, ပှၤအီၣ်ဃုာ်တၢ်ဖိလီၤ. ဘျီဒုန့ၣ် တမ့ၢ်လၢအဝဲသ့ၣ် ကမၤသကိးဒီးယၤလၢၤဘၣ်. ကတဲဝဲဒၣ် ပဝဲဒၣ်န့ၣ် ခီဖျိလၢပဟၢဖၢဆၣ်အဂီၢ် ပဒ့ဘၣ်ပှၤတၢ်ဒိးတၢ်လၣ်, ပဒ့ခူသူၣ်ဘၣ်ပှၤတၢ်ဒိးတၢ်လၣ်လီၤ. နၤန့ၣ် နအီၣ်ဃုာ်လၢပှၤစီၤဘီ, ပှၤ speaker န့ၣ် အဝဲသ့ၣ်တမ့ၢ်လၢအကမၤဃုာ်ယၤလၢၤဘၣ်. ပံစံမါ, တၢ်ဆိကမိၣ်ဒံဝံၤဒံဝီၤန့ၣ်လီၤ. မၤတဘၣ်လၢၤဘၣ်. ပံစံမါ ဂီၤထီၣ်က့ၤစီၤဘီဖိတဖျၢၣ်အံၤလၢ တၢ်ဟးလီၢ်အခိၣ်ဒိး လၢ်လၢ်ပူၤတတီၤဘျီဒုန့ၣ် ပံစံမါ အူပ့ၤက့ၤပနဲဒီး ဟးက့ၤနုာ်လီၤမံလၢအလီၢ်မံပူၤန့ၣ်လီၤ. ပံစံမါ မံနီၤ ဘံၣ်ဃာ်အမဲာ်နၤအံၤသ့ၣ်န့ၣ် သီတနၤကျၢၤ မံတန့ၢ်ဘၣ်. ဆီအိၣ်ထီၣ်မုၢ်ဘိကဝါ, ပံစံမါ ဆၢတဲာ်တၢ်တခါ, တၢ်ဆၢတဲာ်ဝဲအံၤ ပံစံမါ တဆီတလဲဘၣ်, တဘှီက့ၤဘၣ်ဒီး ပံစံမါ ဆၢတဲာ်လီၤအသးလၢကျၢၤမုၢ်စုန့ၣ်လီၤ. တုၤလၢဆီအိၣ်အိၣ်ထီၣ်မုၢ်ဝါထီၣ်ဘျီဒုန့ၣ် ပှၤဟဲဆါအီၣ်ပဲပျိာ်ကစၢ်သ့ၣ် ဟးကိးပသူလၢကျဲပူၤလံ. ပဲပျိာ်, မၤအီၣ်ပဲပျိာ်လၢၤယၤ, ကိၢ်ကိၢ်လၢၤလၢၤယၤဒီး ပံစံမါ ခီဖျိလၢအဆၢတဲာ်လီၤအသးဝံၤလံအဃိသတးဒီး ပံစံမါ တအိၣ်ဒီးတၢ်ကိၢ်တၢ်ဂီၤနီတမံၤလၢၤဘၣ်. ပံစံမါဂဲၤဆၢထၢၣ်လၢတၢ်သူၣ်ဆူၣ်သးဂဲၤပူၤ တၢ်နာ်န့ၢ်လီၤသးအပူၤဒီး ပံစံမါဟးထီၣ်လၢဟံၣ်ပူၤန့ၣ်လီၤ. ပံစံမါလဲၤလၢစက်မှုဇုန် လၢစက်ရုံလီၢ်လံၤသ့ၣ်တဖၣ် အကပၤန့ၣ်လီၤ. တမ့ၢ်ကလဲၤဒ့ကီၢ်စိဒီးကစူယွၤဘၣ် ဘၣ်ဆၣ်သနာ်က့သ့ၣ်န့ၣ် ပံစံမါ လဲၤလၢတံၤအိၣ်ဒီး ကလဲၤဟ့ၣ်က့ၤ sound box speaker ဖိတဖျၢၣ်အံၤန့ၣ်လီၤ. ပံစံမါ ပာ်လီၤအသးလၢကဟ့ၣ်က့ၤဖါတံၢ်တဂၤ sound box ဘျီဒုန့ၣ် ကဃ့ကညး အတံၤတဂၤအံၤတုၤလၢ မ့ၢ်ဘၣ်ဃ့ကညးဒ်လဲၣ်ဒ်လဲၣ်နၤအံၤသ့ၣ်န့ၣ် ကဃ့ကညးလီၤ. မ့ၢ်ဝံၤဘျီဒုန့ၣ် ပံစံမါ ကအိၣ်ဘၣ်က့ၤလၢတၢ်သူၣ်ဖှံသးညီပူၤဒီး အိၣ်ဘၣ်က့ၤလၢတၢ်သူၣ်မံသးမုာ်အပူၤလီၤ. တၢ်လၢတၢ်ယိတၢ်တီ တၢ်သူၣ်တီသးလိၤန့ၣ် အလုၢ်အပှ့ၤဒိၣ်မ့ၢ်ဒံး တၢ်ဖိတၢ်လံၤပံၤဆံပံၤဖီသ့ၣ်ဒံးန့ၣ် ပံစံမါသ့ၣ်ညါဘၣ်လံ. အဃိသတးဒီး ပံစံမါ ဆဲးဘျၢထီၣ်အယီၢ်ဒ့ဒီး တဆဲးထီၣ်အသးနါပှၢ်ဒီး ကွၢ်တၢ်လၢကျဲလိၤလိၤဒီး ထွဲထီၣ်အခီၣ်ခါသ့ၣ်တဖၣ်လၢ တၢ်သူၣ်ခုသးခုပူၤ တၢ်နာ်န့ၢ်လီၤအသးပူၤဒီး ပံစံမါ ကွၢ်ထီၣ်တၢ်လၢမူခိၣ်တထံၣ်ဒီး မူခိၣ်အလွဲၢ်သ့ၣ်တဖၣ်အံၤန့ၣ် လီၤဂာ်ဒ်သိးဒီး အိၣ်ခိးသဂၢၢ်လီၤပံစံမါအခိၣ်ဒီး မူခိၣ်အဖီသ့ၣ်တဖၣ်အံၤန့ၣ် လီၤဂာ်ဒ်သိးဒီး နံၤကမှံထီၣ်ပၠး ပံစံမါန့ၣ်လီၤ. ပံစံမါ လဲၤဟ့ၣ်က့ၤစီၤဘီဖိတဖျၢၣ်အံၤလၢတံၤအိၣ်ဝံၤဘျီဒုန့ၣ် ပံစံမါ ဟးက့ၤလၢတၢ်သူၣ်ခုသးခုပူၤ တၢ်သူၣ်ဖှံသးညီပူၤဒီး ဟးက့ၤမံနီၤလၢအခိၣ်တခၢၣ်လိၤဒီး ပံစံမါ သူၣ်မံသးမုာ်ညါနီၤ ပီတံၢ်မးနီၤ ခီဖျိလၢအက့ၤဟ့ၣ်လီၤဘၣ်က့ၤ တံၤတဂၤအံၤစီၤဘီအဃိသတးန့ၣ်န့ၣ် လီၤဂာ်ဒ်သိးဒီး အဝဲထူၣ်ဖျဲးထီၣ်က့ၤလၢဃိာ်ပူၤကပိာ်ပူၤန့ၣ်လီၤ. ဖဲန့ၣ် လၢအခိၣ်တခၢၣ်ဖီလာ်န့ၣ် တၢ်မၤသးနီၢ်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 တခါနၤ မနုၤဒုးမိၢ်လိမိၢ်ဃဲၢ်တခါ အိၣ်လၢယခိၣ်တခၢၣ်ဖီလာ်လဲၣ်ယၤဒီး တုၤလၢပံစံမါ အိးထီၣ်ကွၢ်တၢ်တခါအိၣ်လၢအခိၣ်တခၢၣ်ဖီလာ်အံၤဘျီဒုန့ၣ် ပံစံမါ အမဲာ်ချံကျိၣ်ထီၣ်ဒီး ပံစံမါတဂၤ အမဲာ်ထံလီၤဘၣ်ညီန့ၣ်လီၤ. ပံစံမါ ဟံးန့ၢ်စီၤဘီဖိတဖျၢၣ်အံၤဒီး ကရီကဒါလဲၤစံၣ်ဃီၤလၢအမိၢ်အိၣ်ဘျီဒုန့ၣ်, မိၢ်ဧၢ, မိၢ်, စီၤဘီဖိတဖျၢၣ်အံၤန့ၣ် နပှ့ၤန့ၢ်ယၤအီၤမိၢ်. မ့မ့ၢ်လၢအမိၢ်အီၤဒုန့ၣ် ကွၢ်ဃီၤပံစံမါအဖိမုၣ်မဲာ်ဒီး နံၤကမှံထီၣ်ပၠးအဖိမုၣ်ဘျီဒုန့ၣ်, တမ့ၢ်မိၢ်မိၢ်ပှ့ၤန့ၢ်နၤဘၣ်, မိၢ်မိၢ်ဖိမုၣ်, ပံစံမါဧၢယၤဒီး တံၤအိၣ်တဂၤ တဲဝဲဒၣ်သးဖိဒိၣ်မုၣ်န့ၣ် တဲဒၣ်အနၢ်လိၤမး, အဃိသတးန့ၣ်န့ၣ် သးအဲၣ်ဒိးဟ့ၣ်လီၤအီၤ စီၤဘီဖိတဖျၢၣ်လၢအလီၤကီဝဲဒၣ်အံၤလီၤ. စီၤဘီဖိတဖျၢၣ်လၢအဲၣ်ဒိးဝဲဒၣ်အံၤလီၤ. အတဲမိၢ်မိၢ်လၢ တဘၣ်ဟ့ၣ်အီၤခဲအံၤတဂ့ၤ, ပာ်န့ၢ်အီၤလၢနခိၣ်တခၢၣ်ဖီလာ်အဃိသတးဒီး မိၢ်မိၢ်ပာ်န့ၢ်နၤလၢနခိၣ်တခၢၣ်ဖီလာ်မး. ဖဲန့ၣ် ပံစံမါတဂၤ လၢတၢ်သူၣ်ခုသးခုပူၤ, ပံစံမါ သးခုဝံၤသးခုက့ၤဒီး တၢ်သးခုအမဲာ်ထံသ့ၣ်တဖၣ်လီၤဝဲဒၣ်န့ၣ်လီၤ. အီ, တၢ်ယိတၢ်တီအလုၢ်အပှ့ၤ, အီ, တၢ်လၢပဟံးပှၤတၢ် ပအီၣ်ဃုာ်တၢ် ပလံၣ်အီၣ်လီအီၣ်ပှၤန့ၣ်န့ၣ် ကဲတအီၣ်အဂီၢ်လီၤမုၢ်, တပစၢ်အဂီၢ်လီၤမုၢ်. မ့မ့ၢ်တၢ်ယိတၢ်တီတၢ်သူၣ်တီသးလိၤဟီဒုန့ၣ် တစိၤသးအဂီၢ်လီၤ. မ့ၢ်တၢ်တဲဖိတယုၢ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါ မုၢ်ဂၢ်ဖါတံၢ်နီၢ်နီၢ်ကၠီကၠီကိးဒံကိးဂၤဒဲးလၢ ဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel အံၤန့ၣ်လီၤ. ပကထံၣ်လိာ်ကဒီးသးလၢတၢ်တဲဖိလၢအသီတယုၢ်ကဒီးနီၤ. နၤလၢအဂ့ၤ, နၤလၢအမုာ်.